တမူတကိး မ့ၢ်ယၤဒ် somebody friend တနံၣ်ညါဝဲ ယအဲၣ်ဒိးတဲသုတမူတကိး ဖိသၣ်ဘဲကျိာ်ထူဘီန့ၣ် ယအါပ့ၤခံဖုလၢလီၤ စီၤလပီန့ၣ် ထူဘီနၣ်ရံၣ်ခွံ စီၤလပီအဖှဲးန့ၣ် ထူဘီယကဲး somebody နာ်က့ ယကဲးအဖှဲးခံဖုလၢလီၤ သုးကညီ တၢ်မၤယပိာ်လၢအမဲရကၤန့ၣ် ပလီလီၤသးမး ဖိသၣ်ဘဲကျိာ်ထူဘီ final ဘျီညါန့ၣ် ယၤဒုး ကလီဒုး ယအိၣ်လၢ somebody ဖှဲးသုးကညီ number 3 တၢ်လၢဘဲတမါန့ၣ် ကဘၣ်မ့ၢ်ကဲန့ၣ် ယၤနာ်က့သ့ၣ်အိၣ်လၢခဲပူၤခါန့ၣ် number 4 ဆါစံရါမီ I like it. မိၢ်စ့ နမ့ၢ်ထံၣ်လီၤဒီးမူဂၤဘျီန့ၣ် ဆၢတုၤလၢ bro somebody အိၣ်နီၤ ဒ်သိးကသ့ၣ်ညါယၤယ့မး, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါယ့မး, ခဲခဲဒုး ပအီၣ်ဝံၤအီၣ်ဆၢလံ, ပနၢၤမး ပနၢၤ, သုးကညီနၢၤအဃိန့ၣ် ယကအီၣ်ပယၤသုဆီသူၣ်ဆီပှံၢ်, ပြး, အီၣ်ပယၤသု, ဖးန့ၣ် အိၣ်ခိးကွၢ်နီၤ, ဖးန့ၣ်လီၤ အီၣ်ပယၤသု, ခီဖျိသးလၢသုးကညီနၢၤမး သုးကညီနၢၤန့ၣ်, ဖးန့ၣ် တၢ်တမီဒ်ကအီၣ်န့ၣ်လၢ ယ bro somebody အဂီၢ်မး, ယကဲအဝဲသ့ၣ် friend ဘၣ်ဆၣ် အဝဲသ့ၣ်မ့ၢ်သ့ၣ်ညါ, မ့ၢ်တသ့ၣ်ညါဘၣ်လၢ တမူတကိးလၢမ့ၢ်ထံၣ်တၢ်ဂီၤမူဂၤဆၢဘၣ်န့ၣ် အီၤတုၤလၢတုၤမး, တနံၤညါအံၤန့ၣ် ဖိသၣ်ဘဲကျိာ်ထူဘီန့ၣ် အထီၣ် final အဃိန့ၣ် တနၢၤမး ယအိၣ်လၢ သုးကညီ somebody ဖှဲး ဖးန့ၣ် အဃိန့ၣ် ဘၣ်အီၣ်ထဲတၢ်ဝံတၢ်ဆၢလီၤ. ဆီဒံၣ်, ဆီဒံၣ်အတကိးဘီ, အဒံၣ်ထူဘီ. လၢခါယသူၣ်, ဖးန့ၣ်, အီၣ်ပယၤသုယသူၣ်ဘ့ၣ်. ယၤ somebody friend, ယ friend ခံဖုလၢလီၤ စီၤလပီဖှဲးသ့ၣ် ယကဲခဲလၢာ်လီၤ. တၢ်မၤစၢၤလၢ ပထီၣ် final ပလီလီၤသး, ယၤဒ်ယအိၣ်လၢ သုးကညီဖှဲးအဃိန့ၣ် ယအါပ့ၤဒိၣ်လၢသုးကညီတက့ၢ်. ဖးန့ၣ် သုးကညီနၢၤအဃိန့ၣ် ဘၣ်အီၣ်လၢတၢ်ဝံတၢ်ဘဲနဒ်အံၤ, ဖးန့ၣ်သုးကညီ, သုးကညီမ့ၢ်ထံၣ်လီၤဘၣ်တၢ်ဂီၤမူဂၤဒီး ကသးခုလၢ ပအါပ့ၤအီၤဘၣ် support, ယၤ old school ဆါစံရါမီ, I like it. ဖးန့ၣ်လီၤ bro, လၢသုနၢၤအဃိသတးန့ၣ် ပဝဲပအိၣ်လၢကီၢ်ချၢသ့ၣ်ပနၢၤ, အဃိသတးန့ၣ် ဝံအီၣ်ဘဲ, OK, အကတၢၢ်တမီလီၤအံၤ ကတၢၢ်တမီလၢသုးကညီ, သုးကညီဖှဲး ကတၢၢ်တမီဒီး ပတိလိာ်သးလၢခံတမူတကိး, အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲး ပြးယၤဒ် somebody friend လီၤမး, bye.